ဆီဖါလ့မိၢ်န့ၣ် မၤသးဒ်ဒ်အံၤလီၤ. အိၣ်ကဲအံၤ, ဘျီဒ်န့ၣ်န့ၣ် တုၤလၢအပတဲယလဲၣ် အလၢ်အကၠီၣ်မး ဒိၣ်မးလၢအကၠီၣ်, ဘျီဟဲက့ၤလီၤဘျီဒ်န့ၣ် အလၢ်န့ၣ် လါဟ့ဝဲတစဲး, ဘျီတုၤလၢခါန့ၣ် မၤသးလၢလါဟ့ပှၢ်ထီၣ်ကဒါက့ၤတစဲးဝဲလံန့ၣ်, တဆါဝဲသ့ၣ် အကရၢကရၢ, လၢဘိဒ့ဆီတံၢ်, လၢဘိဒ့ဆီတံၢ်ဒီး, ပနမၤကဲကဲကဲ ယဆါဝဲသးဝဲ, ခဲသမူသကိး မုၢ်ဖါတံၢ်ကိးမး တၢ်နံၤညါအံၤ ဟဲဒိးညါမူတခါမး ဘၣ်ဃးလၢကသီၣ် ဘၣ်ဒိဘၣ်ထံး, ကသီၣ်တၢ်ပူၤလီၢ်အိၣ်မး ဘျီလၢနကမၤတကသံၣ်မး နကသံၣ်မနုၤလဲၣ်န့ၣ် ကလဲၤဃုပၠးနၤ, အကဲဝဲယကယၤယခီၣ်ပူၤလီၢ်မး, ဖဲယခီၣ်ပူၤလီၢ်ဖဲအဘၣ်တထးန့ၣ်မး, ဘျီယကမၤမး, အဝဲလီၤလဲၤကွဲန့ၣ် ဖုၣ်ဘၣ် ဒ်လဲၣ်ဒ်လဲၣ်လၢယကလဲၤဃုပၠးနၤမး အိၣ်လၢပှၢ်ပူၤမး, အဝဲဆီဖါလ့မိၢ်, ဆီဖါလ့မိၢ်မ့ၢ်ယၤပၢ်ဒဲး, ယကလဲၤဃုပၠးနၤမး, အကဲဝဲဒၣ်ဘျီဒုန့ၣ် နကဘၣ်မၤအကျိၤအကျဲဒ်လဲၣ်ဘျီဒုဒီး နကဘၣ်မၤ အဒ်စဲလဲၣ်မး, အဃိသတးန့ၣ် ပှၤလၢ မ့ၢ်တသ့ၣ်ညါဘၣ်မး တနီၤနီၤပှၤလၢတသ့ၣ်ညါဘၣ်န့ၣ် ယကတဲပၠးမး ဘျီဒုန့ၣ် ဟဲကွၢ်ယတၢ်ဂီၤမူဟါမး, မ့ၢ်ကဲဘျုးဒီးနကိး like ကိး share မး န share န့ၢ်နသမူသကိးလၢခီပညီလၢအဝဲ အတသ့ၣ်ညါဒံးဘၣ်သ့ၣ်တဖၣ်မး, ပှၤအိၣ်လၢကစၢၢ်ခိၣ်န့ၣ် ယဆိကမိၣ်ပှၤသူကသ့ၣ်န့ၣ်န့ၣ် ဟဲလၢနစဲလၢလဲယဲန့ၣ်လီၤ, အဝဲတၢ်အညီဟီယံၤမး, အဆးယံၤ, ပှၤဆးန့ၢ်ယၤန့ၣ်န့ၣ် နွံထံၣ်မး, ပှၤဆးန့ၢ်ယၤတၢ်ပူၤလီၢ်န့ၣ်န့ၣ် ဘၣ်ဒိဖးန့ၢ်လီၤ, ထူစ့ပၢ်လိာ် ကိးဘၣ်တအ့ၣ်ကလီၤလၢ်ဒီး အဘ့ၣ် ခီပညီဖဲဘ့ၣ်ခိၣ်တကထၢလီၤမး တမ့ၢ်ယီၤထဲန့ၣ်ဘၣ် နာ်က့သ့ၣ်ဒီးအလီၤလဲၤနကွၢ်လီၤပျံၤ, အလီၤလဲၤ ခီပညီအလဲၣ်န့ၣ် အိၣ်ညါစုန့ၣ်တဒူညါ ခီပညီ ဂီၤကၠီကွံာ်လီၤ, အဝဲ အသွံၣ်လီၤမး, အဘၣ်ဒိန့ၣ်အသွံၣ်လီၤ ယကွၢ်လီၤဖျါခီပညီလၢယခီၣ်ထူၣ်ဘၣ်န့ၣ်, လီၤပျံၤတဲာ်တဲာ် မ့ၢ်ဆဲးလီၤန့ၣ် ဘၣ်ဟဲဃုလၢပှၢ်ပူၤမး ဟဲလၢကျဲလံမး, ကၠီဒီးဘၣ်ကဆူတဘ့ၣ်မးအံၤ, တဃဲးတဘ့ၣ်, ဆီဖါလ့မိၢ်ဂံၢ်န့ၣ် မၤသးဒ်လဲၣ်န့ၣ် ယကဒိပၠးနၤမး ခဲန့ၣ်ဒ်ယဟဲတုၤလံ အိၣ်ခိးကွၢ်သကိး, အဝဲဒုးနကွၢ်လီၤ ဆီဖါလ့မိၢ်န့ၣ် အမၤသးဒ်ဒ်အံၤမးအံၤ အလၣ်န့ၣ်ဂီၤနီၤ, အလၣ်န့ၣ်ဂီၤ ပၠးနၤလံခါလီၤ, အလၣ်န့ၣ်ဂီၤ ဘျီဒုးဒီး အလၣ်မ့ၢ်ပှၢ်န့ၣ် အထီၣ်လါကၢ်မး အလၣ်ဟ့မး တၢ်ခါအလၣ်ဟ့, တမ့ၢ်အလၣ်အဲၣ်ဘၣ် အလၣ်ဟ့, မ့ၢ်ဘျီဒုးန့ၣ် တုၤလၢအလၣ်ပှၢ်လီၤဘျီဒုးန့ၣ် မ့ၢ်ကတဲယလဲၣ် အလၣ်အိၣ်ဒ်စဲအကဲကဲ, မ့မ့ၢ်လၢခါဒုးန့ၣ် ကွၢ်အံၤ အအိၣ်အဂီၤ, အဂီၤကၢ်လီၤ အလၣ်ဘၣ်ဘၣ်န့ၣ် ဂီၤကၢ်လီၤ, တုၤလၢပှၢ်လီၤအိၣ်ကဲကဲအံၤ, အိၣ်ဖးထီယံာ်ညါအိၣ်တုၤလၢန့ၣ်ညါန့ၣ်, တဖုၣ်ဘၣ် ဟဲပၠးနၤလံတခိၣ် အဝဲမၤသးလၢအစဲး ပှၤလၢ အမ့ၢ်တသ့ၣ်ညါဘၣ်န့ၣ် ယဆိကမိၣ် နကသ့ၣ်ညါလၢခဲခဲအံၤမး ယကဒုးကွၢ်နၤဘူးဘူးဖိလီၤ, အိၣ်ဒီးဃၢၤယဲလီၤမး, အဝဲအံၤန့ၣ် နကွၢ်အလၣ်ဟးအိၣ် အဒ်စဲအက့ၢ်အဂီၤန့ၣ် အိၣ်ဒ်ဒ်အံၤနီၤ, ဆီဖါလ့မိၢ်န့ၣ် မၤသးဒ်ဒ်အံၤလီၤ, အိၣ်ကဲအံၤ, ဘျီဒုးန့ၣ်န့ၣ် တုၤလၢအပတဲယလဲၣ် အလၣ်အကၠီၣ်မး ဒိၣ်မးလၢအကၠီၣ်, ဘျီဟဲက့ၤလီၤဘျီဒုး အလၣ်န့ၣ် လါဟ့ဝဲတစဲး, ဘျီတုၤလၢခါန့ၣ် မၤသးလၢလါဟ့ပှၢ်ထီၣ်ကဒါက့ၤတစဲးဝဲလံန့ၣ်, ဘျီဒုးန့ၣ် ဟီဒုးလၢခါန့ၣ်န့ၣ် အကဟဲထီၣ်သီသီမး ကွၢ်, ဒိပၠးနၤရှဲရှဲဖိလီၤ ဒိပၠးနၤယိယိဖိလီၤ, ဘၢဘၢဖိလီၤအံၤ, နမ့ၢ်အဲၣ်ဒိးကွၢ်ထံအလၣ်န့ၣ် ဟီဒုးနဖၢးဒံးဃာ်တၢ်ဂီၤမူလီၤဒုး နကွၢ်စၢၤဝဲနီၤအံၤ, ကွၢ်, ကသံၣ်ဖးဒိၣ်လီၤဝဲ, ကသံၣ်ဖးဒိၣ် လၢညါကယခီၣ်ဘၣ်တထးမး ယခီၣ်ဘၣ်တထးလၢအစ့ၣ်တပၤ ယခဲခဲဘၣ်လၢအထွဲတပၤ, ယခီၣ်ဘၣ်တထးလၢအစ့ၣ်ဘၣ်န့ၣ် အဝဲ အဘၣ်ဒီးထွဲလီၤ ဘၣ်ဒီးထွဲက့ၤဘၣ်ဒဲးလီၤ, အဝဲအဟဲရိးကဒါက့ၤမး အဘၣ်လၢယခီၣ်ညါသး, အဝဲ ယပာ်မၤန့ၢ်ယၤမး, ပာ်မၤလၢကသံၣ် ကသံၣ်လၢကန့ၣ် အနံၤယံာ်မး နာ်က့သ့ၣ်ဟီဒုး ပကတဲယဲလဲၣ်, နအိၣ်ဘူးဒီးတၢ်ဆါဟံၣ်ဒီး ကသူလၢကသံၣ်ကသီလၢ ပှၤသူလၢဝ့ၢ်ပူၤယဲန့ၣ်မး မ့မ့ၢ်ကဲသိးနအိၣ်လၢပှၢ်ပူၤဟီဒုး နကသူကသံၣ်လၢဝ့ၢ်ပူၤဟီဒုး ပတဲယဲလဲၣ် လဲၤတၢ်ဆါဟံၣ်အတညီဘၣ်, ဘျီဒုးန့ၣ်ဟီဒုး အိၣ်ဘူးလၢပှၢ်ပူၤယဲမး ပသ့ၣ်ညါလၢ က ကသံၣ်လၢ ခီပညီလၢ ကဲလီၤသ့ၣ်ဃံဝဲစၢၤ ခီပညီကဲသိးလၢပှၤကၠိခိၣ်သူဝဲ မိၢ်ပၢ်ဖံဖုသူဝဲလၢပျၢၤယဲန့ၣ် အဝဲန့ၣ် အဂ့ၤလီၤ. ဘျီဒုန့ၣ်ဖဲယကတဲယနၤ ဘျီယပၢ်မၤန့ၢ်ယၤမး ဘျီဒုမၤစူၣ်လီၤနခီၣ် ဘျီဒုပကတဲလဲၣ် အဝဲကဲ ခီပညီအီၣ်ဝဲတၢ်ဃံၣ် ယနၢ်ပၢၢ်ယဲဘၣ် မ့ၢ်လၢယပၢ်တဲယနၤခဲက ခဲန့ၣ်ယကစးထီၣ်ခိၣ်လီၤမး. အဂ့ၢ်န့ၣ်အိၣ်ဒ်ဒ်အံၤနီၤ သမူသကိး အဝဲအိၣ်ယဲယဲလီၤ. အဂ့ၢ် အိၣ်ဖးထီပယီၤယဲလီၤ. လၢအကၠီ အကၠီနီၤ တၢ်ကုးန့ၣ်ကျီတဲာ်က့ၤအန့ၣ်လီၤ တၢ်ကုး အကဲဝဲအထူၣ်မး လ့ၣ်ကုးဟီဒုန့ၣ် ပကတဲလဲၣ် လ့ၣ်ကုးဟီဒုန့ၣ် အိၣ်လၢဟီၣ်ခိၣ်လာ်လံန့ၣ်. အဝဲဒၣ်ဝံၤလံနီၤ ဝံၤလံ အိၣ်ယဲလီၤ. ခဲန့ၣ်ပကသ့ အယီၢ်ကမၤသးယဲလဲၣ်နီၤ ပှၤသး အယီၢ်န့ၣ်အဂီၤနီၤဝဲ, နကွၢ်ကမၤသးလဲၣ်သ့ၣ်ညါဝဲ, အယီၢ်, အယီၢ်ဂီၤ အိၣ်ယဲလီၤ, ဒ်သိးဒီးသ့ၣ်ဂံၢ်ဒီကုာ်ဒီကုာ်လီၤ, သ့ၣ်ညါနီၤ, ခဲန့ၣ်ဟီဒု ပကဒီၣ်လီၤလီၤဒု ခီပညီဒီၣ်လီၤတကုာ်တကုာ်တကုာ်လီၤဒု နကိးသ့ၣ်ဖးသ့ၣ်သ့ယဲမး, နကိးသ့ၣ်ဖးလီၤဒု ခီပညီ နဃ့ၢ်ဒီးလၢထံချီယဲန့ၣ်, အဝဲဒုးအိၣ်ယဲလီၤ, ယဝဲသ့ၣ်ဃၢၤ အိၣ်ယိယိဖိလီၤ နကွၢ်မ့ၢ်ထံ, အဝဲအတလီၤထီၣ်ဆီဘၣ်, ထဲပသ့ၣ်ဃၢၤမးန့ၣ် အထံန့ၣ် သးကဂီၤလံဒၣ်, အဝဲဒုးန့ၣ် ပကဒိဝဲကလီၤမး, ပကဃ့ၢ်အီၤဘျီဃီလီၤမး, ကဃ့ၢ်ထံချီန့ၣ် ပဃ့ၢ်အီၤမး, ခဲန့ၣ်ဒုးအိၣ်ယဲလီၤ, ကွၢ်နထံဝဲပလဲၤလီၤခဲကမၤသးလဲၣ်ဝဲသး ခဲန့ၣ်ဒုးပဃ့ၢ်ထီၣ်ဝံၤလံန့ၣ် အကသွံထီၣ်, အဝဲဟီဒုးန့ၣ် နကွၢ်အံၤအခိၣ်, အိၣ်တက့ၢ်တက့ၢ်ဒ်ဒ်န့ၣ်, အထံဂီၤန့ၣ် ဖဲဒိဟီၣ်သီသီခါဒီးအထံဝါလီၤ ခဲန့ၣ်ဒီးအဂီၤလံန့ၣ်, အဝဲဒုးပကစးထီၣ်လီၤမးဝဲ, ကွၢ်ကွၢ်နီၤ, ခဲန့ၣ်ဒုးပကစးထီၣ်တုၤလၢလုၢ်လီၤမးဝဲ, ကွၢ်နီၤ လုၢ်အိၣ်ဖဲတဘိ ခံဘိ သၢဘိ လွံၢ်ဘိ ယဲၢ်ဘိ, ဃုနွံ အိၣ်နွံဘိမးခဲလၢာ်, အဝဲ ပကစးထီၣ်တံၢ်လီၤဝဲ, ပံစၢၤဝဲ, နဖျိးလံမး. လၢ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 , တဆါဝဲသ့ၣ်, အကရၢကရၢ, လၢဘိဒ့ဆီဒံၣ်, လၢဘိဒ့ဆီဒံၣ်ဒီး ပထံၣ် ပထံၣ် ကွဲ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 န့ၣ်, ပနမၤကွဲကွဲကွဲ ယ ဆၢဖိသၢဖိ လၢရ့ရ့လဲၣ် ယီယီကဲနမၤကကျိၤ တၢ်ဘ့ၣ်န့ၣ် ကရီကဒးအံၤလီၤကွၢ်, အိၣ်, ပံတဘၣ်, မၤဃီဒီးထံၣ်ဒီးနိဃိဃိဃာ်ဃာ် သ့ဘၣ်ဘၣ်န့ၣ်န့ၣ်, ပခိးဘၣ်ကွၢ်န့ၣ် လဲၤရၣ်နီၤန့ၣ်အံၤဒီး, ပံတဖးလၢယဲၢ်, ကွၢ်အံၤလီၤ, အံသးနၢ်ယဲၢ်ဘၣ်, ပၢ်န translate ဝဲလၢကဲသိး ယထံဂၤက့ၤယလဲၤ translate ဝဲ မၤသံတၢ်ဃၢ် မၤကဆှီတၢ်ပူၤလီၤ တၢ်ပူၤလီၤလၢအအၢသီလၢအဘျါသ့ဂ့ၤသ့ဘၣ်န့ၣ် မၤမၤဒီး အဝဲတဂၤ တသံဂ့ၤဟဲအံၤန့ၣ် ဘျီလၢမး ဘၣ်သ့တပှဲၤဂ့ၤမ့ၢ်လၢအပူၤမၤဖှီဒီးစရ့ကလၢာ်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 န့ၣ် မၤတစရ့နီၤ, အဝဲဒုးသမူသကိးစရ့အိၣ်တဘိန့ၣ်ဝဲ ဆ့ဖှီဖျ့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 အီၤန့ၣ် ဘျီဖိဒ်လီၤနီၤ, ဆၣ်ဖီလံၤမူအဂီၢ်န့ၣ် အဂ့ၤဒိၣ်လီၤန့ၣ်ဒ်ဝဲတဂၤ, ဘ့ၣ်ဒီးယဲဒၣ်ကသံၣ်ကီးလီၤဝါ, သံၣ်ကီးလီၤဝါဒီး ဖဲမ့ၢ်ကနဲန့ၣ် အထံၣ်က့ၤန့ၣ် အဝဲတမၤသံတၢ်ဃာ်အိၣ်လၢကဆှီလီၤ ဖဲမ့ၢ်ကနဲ တခါအံၤတၢ်ပူၤလီၤလၢ အဘျါကီမ့ၢ်န့ၣ် နသ့တဃုာ်စၢ်ကွၢ်, easy လီၤ, ဘျါ, သ့ဃုာ်ခံဘျီသၢဘျီ ဘျါတကဲလၢၤ ပယီၤကိးဒီးလၢ ကဲမးခွံသ့ဒီးတၢ်ဝဲန့ၣ် ကဲမးခွံသ့, ခွံမိၢ်, ကဲ ကဲန့ၣ်ဆီနီၤ, ဆီမိၢ်, ထွံသံ, ဆီမိၢ်ထွံသံ, ဝဲလၢမ့ၢ်နၢ်ပၢၢ်ဘၣ်န့ၣ် ဆီမိၢ်ထွံသံမးဝဲ, ဆီဖီလ့မိၢ်ဂံၢ်ဂီၤဝဲ, အကိၢ်ဒံးမးအဃိန့ၣ် စံၣ်လီၤတဘူၣ်ဒံးဘၣ်, ယကဘၣ်ထွါဒံးအီၤလီၤ, ဘျီဒုးလၢအဂၤအဂ့ၤယဲလီၤ ကဲသိးပှၤအီၣ်ဘၣ်ဂ့ၤယၤတဂ့ၤဘၣ် အီၣ်ဘၣ်သ့ၣ်သ့ၣ်ညါအိၣ်လၢပှၤသ့တၢ်ပူၤလီၤ ပှၤမၤကဆှီတၢ်ပှၤ ခီပူၤလီၤလၢအဘျါကီန့ၣ်ပှၤသ့ဒီးခါအံၤ, ခီပညီတၢ်ဆါပတဲဒိ တၢ်ဆါမ့ၢ်ဟဲရိးနာ်က့ နသ့ခဲက့ၤတၢ်န့ၣ်နီၤ, အဝဲဒုးသမူသကိး, ပှၤယီၢ်ဝဲအိၣ်တခါ ယတိၢ်နီၣ်တဘၣ်လၢၤဝဲ, ပှၤမၤတၢ်ဖီန့ၣ် ပှၤသံဝဲပှၤပဲလီၤဝဲ ပှၤကျ့ပဲန့ၣ် ခီပညီတၢ်ဖီဘၣ်ခီၣ်လိာ်ဃံဖီ ကဲသိးအဝဲ ပကတဲဒၣ် အအိၣ်မး ဒ်သိးအဖီ တမ့ၢ်အဖီအံၤဘၣ် ခီပညီဟဲကထိးထီၣ်ဒီပၣ်ဒီပၣ် ပှၤယီၢ်ဝဲအိၣ်ဝဲ ပှၤယီၢ်န့ၣ် တၢ်ဒ်ခါသးမနီၤဝဲလံ, အဝဲဒၣ်ဆီဖီလ့မိၢ် အထံဂီၤ နကွၢ်အဂီၤဒ်သိးမတၤဒ်လဲၣ် လၢဖးထံ, ဒ်သိးလၢဖးထံစဲးလီၤဝဲ, တၢ်ဃၢဖဲန့ၣ်ကရီကဒးအံၤလီၤ, ခဲန့ၣ်ဒုးယကထွါက့ၤတစဲးဝဲမးခဲန့ၣ်, ထဲးလုၢ်ဝံၤလံလီၤဝဲဒၣ် ထဲးလုၢ်ဝံၤလံ, ထံခိၣ်တံၢ် ဘၣ်တၢ်ပူၤလီၢ်ဒီးတူၢ်ဖျဲးဝဲယၤ ဖးန့ၣ်လီၤဝဲ, ထဲးလုၢ် easy လဲၣ်, အမံၤခုၣ်လီၤမး ယကစူၣ်လီၤမး ယကိၢ်ရဲၣ် နစူၣ်လီၤဒ်နထူၣ်ဖျဲးဝဲယၤ ခဲန့ၣ်ဒုးပဘျၢလီၤပခီၣ်ဒံးလီၤ, ကိၢ်ရဲၣ်ဒီး, ညီလီၤခီ, ကိၢ်ရဲၣ်, ကိၢ်တံၢ် အဝဲဒုးနကွၢ်နီၤ အဝဲဒုးမၤသးကိညါလီၤကစဲးလီၤ အဲၣ်ဒိးတစဲး, နကသ့ၣ်ဒီးဝဲညီတစဲးမးကွၢ်, ဖးန့ၣ်နီၤဝဲဒုး, မၤလၢသီတကွဲးလီၤ, ပကကျ့လၢကသံၣ်န့ၣ်တခါန့ၣ် ကဲဝဲဒၣ် လၢဖးဒ့န့ၣ်လီၤ, လၢဖးဒ့, ပကကျ့ဖူလီၤဝဲဒၣ်တၢ်ပဲမး, တၢ်ပဲန့ၣ်လီၤ, တလၢရ့ၣ်သ့န့ၣ် ပကပဲလီၤဖဲကပၤမး ကဲသးညီလီၤမး, ပကပဲလီၤသံးတစဲးမး, ကစးလီၤဝဲ အိၣ်ခိးကၠိမးကန့ၢ်အီၤဝဲ ခဲန့ၣ်ဒုးဘၣ်ဂီၢ်လံန့ၣ်, ဘျီပကပဲလီၤလီၤ အံၤဝီဒုး, ကွၢ်နီၤ, ပဲလီၤယၤ ဒုးဆ့ဆ့ဖိလီၤနီၤ ဝဲဒၣ်, ဒိၣ်ပယီၤန့ၣ်ဆ့ဆ့ဖိလီၤကွၢ်. အကဲဝဲမၤခုၣ်လီၤတၢ်မၤန့ၣ်ဒီး ယဆိကမိၣ်ဘၣ်. ပလီၤဒီးပူၤဒီးကျၢၤခဲလၢာ်လီၤဝဲဒၣ်. ဒ်လၢဒ်လီၢ်ဂ့ၤဒုး ဒိပယီၤနၤဝံၤလံမး ဒိပယီၤနၤပှဲၤပှဲၤလီၤ. နကွၢ်မၤသးယလဲၤဝဲ ကသံၣ်ဖးဒိၣ်မး, ကစၢၢ်ခိၣ်ကသံၣ်ဖးဒိၣ်. အဝဲဒုးမၤလၢနံၤစဲလဲၤလဲၤလီၤမး နံၤစဲလီၤ ပျးနဆ့ဆ့ဖိလီၤမး. အဝဲဒုးတၢ်ဘၣ်တ့ဟဲလၢပှၢ်ပူၤလီၤမး လၢခိခိၣ်ကစၢၢ်ကျါဝဲ. အဝဲဒုးနမ့ၢ်တသ့ၣ်ညါဘၣ်ဒုး နမ့ၢ်ကွၢ်ဒုးနကသ့ၣ်ညါက့ၤလၢတၢ်ဂီၤမူခါမး, ဒိပယီၤနၤပှဲၤပှဲၤလီၤ. အဝဲဒုးဆိကမိၣ်ဒီး နနၢ်ပၢၢ်လီၤ ပှၤမၤဝဲယဲလဲၣ်ယဲလဲၣ်, နချီဝံၤ နဃ့ၢ်အီၤမး နဃ့ၢ်အီၤတုၤလၢအထံထီၣ်ဂီၤ အမ့ၢ်ဂီၤကၠီကွံာ်ဘျီဒုးဒီး နခိးလၢခုၣ်လီၤတစဲးဝဲလီၤဒုး နထွါမး နထွါတၢ်ပူၤလီၤန့ၣ် အကိးညါလီၤ. ဒ်လီၢ်ဒ်လီၢ်ဒုး ဒိပယီၤနၤလီၤမီၢ်မီၢ်အံၤလီၤ.